ကဲ အိၣ်ဆူၣ်အိၣ်ချ့ ကိးဂၤဒဲးနီၤ, ထံၣ်လိာ်သးအသီတဘျီ, တနံၤညါအံၤ လါမ့ၤသီ 30 2025 တၢ်ကစီၣ်ခံဘိတဘိနီၤ, သမူသကိးသ့ၣ် မံလၢာ်လံဧါ, တနီၤနီၤကမံန့ၣ် တနီၤနီၤကမံဂဲၤထၢၣ်လၢသီလီၤမ့ၢ်နီၤ, ကမၤ ဖျ့ထီၣ်ယတၢ်ဂီၤမူစဲးဖိ ကဲ တဟါညါအံၤ ယကတဲတၢ်ကစီၣ်တဘိအံၤန့ၣ် ယကတဲဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးလၢ Iran ဒီး အံၣ်စရ့လးဒီးအမဲရကၤ, ပတဲတ့ၢ်မးလၢ Middle East မုၢ်ထီၣ်ခၢၣ်သး ပြဿနာ တစဲးဖိ, ဒီး Kim Jong Un တစဲးဖိ, ဒီး Russia Ukraine တစဲးဖိန့ၣ်လီၤ. ဘၣ်ဃးလၢတၢ်ဒုးတၢ်ယၤ ပြဿနာ တၢ်အ့ၣ်လိာ်ဆိးက့သ့ၣ်တဖၣ်န့ၣ် အဂ့ၢ်အကျိၤလီၤ. မ့ၢ်အမုာ်ဒ်တအိၣ်နီတထံၣ်ဘၣ်. ဒီးဖဲန့ၣ်ကထံၣ်ဝဲဒၣ် အဝဲဒၣ် exclusive နီၤ အဝဲတၢ်ကစီၣ်ပာ်ဖျါဝဲဒၣ်လၢတံၤမ့ၢ်နီၤ, Saudi န့ၣ် Saudi ဒုးပလီၢ်ဝဲဒၣ် Iran နီၤ, အ warn ဝဲဒၣ် Iran to reach nuclear deal, nuclear deal န့ၣ် ဒ်သိးပတဲ nuclear talk နီၤ ဘၣ်ဃးဝဲဒၣ်လၢ ခဲကဲအံၤ ယဲၢ်ဝီတဝီ မ့ၢ်ဃုဝီတဝီလဲၣ် ယဲၢ်ဝီတဝီနီၤ, ဃုဝီတဝီဟး လၢအဝဲသ့ၣ်ကတိၤသကိးဒၣ် ဘၣ်ဃးဒီး nuclear talk န့ၣ် လၢအမဲရကၤဒီး Iran ဒီးလၢလီၢ်ခံတီၢ်န့ၣ် Iran တတူၢ်လိာ်ဝဲဘၣ် အသီတဘျီဒ်သိးပတဲန့ၣ်မ့ၢ်နီၤ, အဃိသတးဒီး မ့ၢ်အမဲရကၤကတဲဒီးအသီပှဲၤဘျီလဲၣ် မ့ၢ်တဲလၢၤဘၣ် မ့ၢ်တမၤဃုာ်လၢၤဘၣ် မ့ၢ်ကခးအီၤဒ်န့ၣ် လၢတၢ်ဘၢၣ်စၢၤန့ၣ် အဝဲဒၣ် Saudi မ့ၢ်နီၤ Saudi Arabia ဒုးပလီၢ်ဝဲဒၣ် Iran အတၢ်ခိၣ်တၢ်နၢ်န့ၣ်လီၤ. တဲဝဲဒၣ်ဒ်လဲၣ်, တဲဝဲဒၣ်ကအံၤမ့ၢ်နီၤ, ဖဲလါမ့ၤ 17 သီအပူၤကွံာ်န့ၣ် အဝဲအံၤန့ၣ် ကစီၤပၤဖိခံဂၤတဂၤ, အဖိတမ့ၢ်ဘၣ် ကစီၤပၤ, ကစီၤပၤ ပကိးဝဲဒၣ်လၢ MBS မ့ၢ်နီၤ အဒီပုၢ်ဝဲၢ်အိၣ် တၢ်တဂၤလၢအပုၢ်တဂၤမ့ၢ်နီၤ, MBS အီၤန့ၣ် ပကိးဝဲဒၣ်လၢ Mohammed bin Salman လၢအံၤတဂၤဟီဒ်န့ၣ် ပကိးဝဲဒၣ်လၢ Khalid bin Salman ကဲဝဲဒၣ်အဒ့ခွါ, ကဲဝဲဒၣ်ကစီၤပၤအဒ့ခွါမ့ၢ်နီၤ, လၢ Saudi Arabia န့ၣ်, ဒီးလဲၤထံၣ်လိာ်သးဒီး Iran အကီၢ်ခိၣ် Pezeshkian လၢလါမ့ၤ 17 သီန့ၣ်, ဒီးအတဲတၢ်မနုၤလဲၣ်, တဲပလီၢ်ဝဲဒၣ်ဘၣ်ဃးဝဲဒၣ်လၢ ဘၣ်မနုၤလဲၣ် တဲလွံၢ်ဝီယဲၢ်ဝီလံတကဲထီၣ်ဘၣ်မ့ၢ်ဧါ, တကဲထီၣ် အမ့ၢ်သးကဲထီၣ်ကန့ၣ် ကဲထီၣ်လွံၢ်ဝီယဲၢ်ဝီန့ၣ် တဲဘျီဒီဆံနာ်က့တကဲထီၣ်ဘၣ် ဘၣ်ဃးလၢ အဝဲဒၣ်အမဲရကၤမ့ၢ်ဂ့ၤ အံၣ်စရ့လးမ့ၢ်ဂ့ၤ မၢဝဲဒၣ် Iran န့ၣ် တဘၣ်ပၢဘၣ်ဝဲဒၣ် uranium အသိးဟီၣ်နီတမျးကယၤဘၣ် တ့ထီၣ် nuclear ဘၣ် ဒ်သိးပတဲညီနုၢ်အသိးန့ၣ်မ့ၢ်နီၤ, ဒီး Iran ဟီဒီးတတူၢ်လိာ်ဝဲဘၣ်အကတၢၢ်တဘျီစ့ၢ်ကီးန့ၣ် အဃိန့ၣ် ခဲခဲအံၤန့ၣ် ခီဖျိသးလၢခဲခဲန့ၣ် Saudi န့ၣ် မၤသကိးတၢ်ဒီး အမဲရကၤဘူးဘူးတံၢ်တံၢ် ဖီၣ်လိာ်စုဘူးဘူးတံၢ်တံၢ် တၢ်တဂၤအံၤမ့ၢ်နီၤ ဒိၣ်တၢ်ဂ့ၤမးနီၤ, အဝဲဒိၣ်တၢ်ဖးဂ့ၤညါတၢ်ပိာ်ခွါဂၤအံၤ, အဝဲပကိးဝဲဒၣ်အမံၤလၢ Khalid bin Salman နီၤ ကဲဝဲဒၣ် Mohammed bin Salman အဒ့ခွါ, ဒီးအဝဲန့ၣ်ဟူးဂဲၤဝဲဒၣ်လၢထံရူၢ်ကီၢ်သဲးတခီပၤ လၢ အမဲရကၤ ဒီးထံကီၢ်ဂၤ ဒီးအီၤမ့ၢ်နီၤ Saudi Arabia ကစီၤပၤဖိ အဝဲ Mohammed bin Salman အဒ့ခွါတဂၤအံၤမ့ၢ်နီၤ, အနီၢ်ကီၢ်န့ၣ် ထံၣ်လိာ်သးလၢ 17 ဘၣ်ဆၣ်တၢ်ကစီၣ်န့ၣ် ပီၣ်ဟဲဖျါထီၣ်ခဲခဲအံၤလီၤ. ဒီးတဲဝဲဒၣ်လၢဒုးပလီၢ်ဝဲဒၣ် Iran န့ၣ်လၢ ခီပညီ မၢဝဲဒၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် နကဘၣ်တူၢ်လိာ်ဝဲဒၣ် Donald Trump အမဲရကၤအ deal လၢအမၢဝဲဒၣ် နကဘၣ်စဲးလီၤမံၤလၢ က ပတုာ်ဝဲဒၣ်တ့ထီၣ်ဝဲဒၣ် nuclear ဘျီဒီး မၤဝဲဒၣ် research မၤအါထီၣ်ဝဲဒၣ် uranium သ့ၣ်တဖၣ်န့ၣ်မ့ၢ်နီၤ, သနာ်က့ Iran န့ၣ် တတူၢ်လိာ်ဝဲဘၣ်ဒ်သိးပတဲန့ၣ်မ့ၢ်နီၤ, မ့ၢ်လီၤဒိသံကလီၤဒိသံဘၣ်, မ့ၢ်လီၤဒိသံကလီၤဒိသံဒၣ်ဝဲ ကဟဲခးဟဲခးဒၣ်ဝဲ, ဒီး ပကဆဲးလဲၤဝဲဒၣ်ပတၢ်ဖံးတၢ်မၤ ဘၣ်ဃးလၢ uranium အသဟီၣ်သ့ၣ်တဖၣ်န့ၣ်လီၤ. ဒီး ဒ်သိးပတဲန့ၣ် Iran ဟီဒီးကဲပှၤအၢပှၤသီမ့ၢ်ဧါ, ပှၤဒိၣ်န့ၣ် ဒုးပၢအီၤ nuclear တန့ၢ်ဘၣ်, ဒုးပၢအီၤ nuclear တညီဘၣ်, ပှၤသီမ့ၢ်နီၤ, အလီၤဆီန့ၢ်ဝဲဒၣ် အဝဲ Arab ထံကီၢ်လၢ အလဲၤထီၣ်လဲၤထီခဲအံၤ, ပကွၢ်ဝဲဒၣ်မ့ၢ်ဒ်သိး Qatar မ့ၢ်ဂ့ၤနီၤ, ဒီး UAE မ့ၢ်ဂ့ၤ Saudi Arabia မ့ၢ်ဂ့ၤ, Iran န့ၣ်မ့ၢ် အဝဲမ့ၢ်တမၤတၢ်အၢတၢ်သီမၤဘျးသးဒီးအါပ့ၤဝဲဒၣ်အ proxy အပှၤပူထီၣ်ပူလီၤ ပှၤဖီၣ်တၢ်စုကဝဲၤတရၢန့ၣ်ဘၣ်န့ၣ် အကဲဒိၣ်ယဲၢ် ဘၣ်မနုၤဃိလဲၣ် တၢ်အကီၢ်နာ်က့ဒီး တၢ်ထူးတၢ်တီၤဆါသူဆါချါ ဆါကဲ ဒီဒူၣ်ဒီထၢမ့ၢ်နီၤ ထူမတၤထီၣ်ရၣ်က့လီၤ. သနာ်က့အဝဲသ့ၣ်ဟီဒုန့ၣ် မၤဝဲဒၣ်န့ၣ်တမျိုးက့အဃိသတးဒီး ဘၣ်တၢ်မၤဃံး ဘၣ်တၢ် sanction အီၤ ဒီးစံးဘှါယ့ကျဲပံာ်တၢ်ပံာ်အဃိန့ၣ် တုၤခဲခဲအံၤလီၤ. ကမၤ nuclear ဒီးကမၤ nuclear လီၤ. လီၤဒိသံကလီၤဒိသံဒၣ်ဝဲအဃိန့ၣ် တစ့ၣ်မုာ်စၢ် စံးဘှါယ့တစ့ၣ်မုာ်စၢ် တၢ်ဒိၣ်ထီၣ်ကဲထီၣ်ဘၣ်. ဘၣ်ဆၣ်သနာ်က့ဒီး Saudi Arabia ဒုးပလီၢ်ဝဲဒၣ် လၢ တဲဝဲဒၣ်လိၤလိၤဆူ ဘၣ်မနုၤဃိလဲၣ် ကီၢ်ခိၣ်န့ၣ် ပကိးပတဲဝဲဒၣ်လၢ Pezeshkian လၢအဖီခိၣ်န့ၣ် အိၣ်ဒၣ်ဒီးဖုတဂၤအံၤန့ၣ်မ့ၢ်နီၤ, လၢအ leader ဒိၣ်ကတၢၢ်တဂၤ လၢပကိးဝဲဒၣ် Ayatollah မ့ၢ်ကအုဆ့ၣ်နီၤ ခါပှၤဆူၣ်လီၤဂာ်န့ၣ်မ့ၢ်နီၤ, အဃိသတးန့ၣ် ဟ့ၣ်ဃီၤဝဲဒၣ်လၢ ဒ်လဲၣ်ဒ်လဲၣ်န့ၣ် နကဘၣ်တူၢ်လိာ်ဝဲဒၣ်အမဲရကၤဒ်န့ၣ်လီၤ. ဒ်သိးနကဟးဆှဲးဝဲဒၣ် the risk of Israel ဒ်သိးနကဟးဆှဲးဝဲဒၣ်အံၣ်စရ့လးတၢ်ဟဲခးနၤန့ၣ်လီၤ. နတူၢ်လိာ်ဧါ နတတူၢ်လိာ်ဧါန့ၣ် ဒ်သိးလၢနကဟးဆှဲးဝဲဒၣ်တၢ်ဟဲခးနၤအဂီၢ်န့ၣ် နကဘၣ်တူၢ်လိာ်ဝဲဒၣ်တၢ်ဆဲးလီၤမံၤဆဲးလီၤသးလၢ nuclear talk န့ၣ်လီၤ. တဲဝဲဒၣ်ကဲန့ၣ်မ့ၢ်နီၤ. ဒီးအဲၣ်ဒိးတဲဝဲဒၣ်လၢဒုးပလီၢ်စ့ၢ်ကီးဝဲဒၣ်လၢ အံၣ်စရ့လးကွၢ်စူၣ်နၤ လၢကခးနၤ ဘၣ်ဃးဒီးနမၤဝဲဒၣ်န uranium န nuclear သ့ၣ်တဖၣ်န့ၣ် ဒီးအမဲရကၤနာ်က့ကွၢ်စူၣ်နၤ ခဲခဲအံၤန့ၣ် အဲၣ်ဒိးတဲဝဲဒၣ်လၢ Donald Trump နာ်က့န့ၣ် လၢတၢ်ရဲၣ်တၢ်ကျဲၤဝဲဒၣ် nuclear talk ဒီးအံၣ်စရ့လး sorry ဒီး Iran နာ်က့န့ၣ် တဲဝဲဒၣ်လၢ ယံာ်ထီၣ်ယံာ်ထီၣ်လီၤဒီး ပတဲန့ၣ်မး တၢ်ဝံသးစူၤနာ်က့လီၤစှၤထီၣ်လံမ့ၢ်နီၤ. တၢ်ဝံသးစူၤလီၤစှၤဟီဒ်န့ၣ် ဒ်သိးပတဲန့ၣ် အဝဲမ့ၢ်တဆဲးလီၤမံၤဘၣ်ဒီးကခးအီၤကဒုးဧါ, ဒီးအဝဲမ့ၢ်တခးမ့ၢ်တဒုးဘၣ်နာ်က့ အံၣ်စရ့လးကခးအီၤကဒုးဧါ, ဒီးအံၣ်စရ့လးမ့ၢ်ခးမ့ၢ်ဒုးအီၤဘျီန့ၣ် တမ့ၢ်လၢအမဲရကၤအိၣ်ဃိဒိဘၣ် ဒ်သိးပတဲန့ၣ်မ့ၢ် မုၢ်ကီၢ်သ့ၣ် အမဲရကၤကပိာ်ထွဲထီၣ်ခံလီၤ. အဘျီန့ၣ် မ့ၢ်ဒုးထီၣ်န့ၣ်ယါ ကကဲထီၣ်မနုၤလီၤ တုၤလၢ Middle East န့ၣ် ခဲခဲန့ၣ် မ့ၢ်တုၤလၢအံၣ်စရ့လးဒီး Iran မ့ၢ်ခးလိာ်သးဘၣ်ဖုးန့ၣ် ခဲခဲအံၤ မုၢ်ထီၣ်ခၢၣ်သး Middle East န့ၣ် အပြဿနာန့ၣ် အိၣ်ပာ်ဒီဒူၣ်လံ. တွံၢ်လဲၤလီၤအသးလၢပီၣ်လဲၣ်ဂီၤ လၢ Yemen ဟဲက့ၤလီၤဝဲဒၣ်တုၤလၢပီၣ်လဲၣ် Mediterranean စံးကးသးလၢ အံၣ်စရ့လးအကီၢ်ဖဲန့ၣ် Egypt, Lebanon ဖဲန့ၣ် လၢအလီၢ်ခံလၢအတဘူးဒီးပီၣ်လဲၣ်ဘၣ် လၢ Iraq ကဒီး တၢ်ပကတဲလၢ conflict မ့ၢ်နီၤ တၢ်သဘံၣ်သဘုၣ်သ့ၣ်တဖၣ်န့ၣ် အိၣ်တပယူာ်ဃီ, ဒီးခဲခဲန့ၣ် ဘၣ်လၢတၢ်ဒုးက့ၤလၢ Middle East မ့ၢ်ယါ တဘျုးခါက့ၤ Houthi ဒီးအံၣ်စရ့လး, အံၣ်စရ့လးဒီး Hamas မ့ၢ်ယါ တဘျီဘျီန့ၣ် အံၣ်စရ့လးဒီး Hezbollah ပယါဒံး, တဘျီဘျီန့ၣ် အံၣ်စရ့လးဒီးအဝဲမတၤလဲၣ် လၢ Syria ပယါဒံး, အဃိန့ၣ် အကပၤအါမး, ဒီး Saudi တဲဝဲဒၣ်လၢ Saudi Arabia နီၤ ဒ်သိးပတဲန့ၣ် မ့ၢ်ကအု Ghalib bin Salman တဲဝဲဒၣ်လၢ ပှဲၤန့ၣ်ဘၣ်လံမ့ၢ်နီၤ, Middle East အပြဿနာ တၢ်ဒုးတၢ်ယၤအ conflict န့ၣ် အိၣ်ပှဲၤပှဲၤန့ၣ်ဘၣ်လံ ခီပညီ နသုတမၤအါထီၣ်တဂ့ၤ, အဝဲမ့ၢ်အါထီၣ်ကဒီး တခဲကအုတၢ်ဒုးအါထီၣ်ဒီး Middle East န့ၣ် Iran န့ၣ် ဒ်သိးပတဲန့ၣ်မ့ၢ်နီၤ Middle East ဘ့ၣ်န့ၣ် နတဲတသ့လၢၤဘၣ်, နတဲလၢအလီၢ်တဘၣ်လၢၤဘၣ်, Middle East တၢ်လီၢ်န့ၣ်ဒီး မ့ၢ် ပြဿနာခဲခဲအံၤ မ့ၢ်အိၣ်ထီၣ်မ့ၢ်ဂ့ၤ မ့ၢ်ဒုးထီၣ်သးလၢ အံၣ်စရ့လးဒီး Iran မ့ၢ်ဂ့ၤန့ၣ် အါရၤတရၢနာ်က့န့ၣ် အစံးဘှါယဲအစံးတပ့ၤဘၣ်. အဃိသတးန့ၣ်ဒီး လၢတၢ်တဲသကိးလၢ Saudi ဒီးအမဲရကၤအဘၢၣ်စၢၤ ခဲခဲအံၤန့ၣ် အမဲရကၤန့ၣ် ဘၣ်ဆၢသၢအီၣ်ဝဲဒၣ် Saudi တပတီၢ်ဒီး ဒ်သိးလၢ Saudi န့ၣ် ကလဲၤတဲစၢၤဝဲဒၣ် Iran န့ၣ်လီၤ. Iran န့ၣ်လၢ ကသုတတ့ထီၣ်ဝဲဒၣ် nuclear ဒီးမၤအါထီၣ်ဝဲဒၣ်အ uranium သဟီၣ်တဖၣ်တဂ့ၤန့ၣ်လီၤ. အဝဲန့ၣ်န့ၣ် Saudi ဒုးပလီၢ်ဝဲဒၣ်လံ ပလီၢ်နသး နမ့ၢ်တတူၢ်လိာ်ဘၣ်န့ၣ် အိၣ်ဒၣ်ပှၤကဟဲခးနၤလီၤ. အဃိန့ၣ် နဟးဆှဲးဝဲဒၣ်တၢ်ဟဲခးနၤန့ၣ် ဂ့ၤဒိၣ်န့ၢ်ဒံးလၢ ခီပညီနဘၣ်တူၢ်လိာ်ဝဲဒၣ် deal သ့ၣ်တဖၣ်အံၤမ့ၢ်နီၤ. အဲၣ်ဒိးတဲဝဲဒၣ်ကဲန့ၣ် ပလီၢ်ဆိနသးမ့ၢ်နီၤ. အဃိန့ၣ် ပှဲၤန့ၣ်ဘၣ်လံ. အဃိသတးဒီး ယံာ်ထီၣ်ယံာ်ထီၣ်ဒီး အမဲရကၤဝံတၢ်ဝံသးစူၤကလုာ်ဒီး လၢယါအီၤဒ်ဒီး အံၣ်စရ့လးကွၢ်စူၣ်ပၠးနၤမ့ၢ်နီၤ. အန့ၣ်တခါလၢ Saudi Arabia တဲပလီၢ်ဝဲဒၣ် Iran န့ၣ်လီၤ. မ့ၢ် Iran ကနၣ်ကဒါတသ့ၣ်ညါဘၣ်. Iran ဒုးတဲဝဲတထံၣ်လီၢ်လီၢ်လီၤ. စးထီၣ်လၢအခိၣ်ဒိၣ်ကတၢၢ်လၢ အယါတလီၢ်တဂၤန့ၣ်ဒီး အကီၢ်ခိၣ်ယီၤအဖီလာ်ယီၤန့ၣ်န့ၣ် အဝဲ မ့ၢ်လီၤဒိသံကလီၤဒိသံဒၣ်ဝဲ မ့ၢ်ဘၣ်ခးကခးလီၤ. ဒ်သိးပတဲန့ၣ် နၢၤတနၢၤကဟဲလၢလီၢ်ခံတပတီၢ် ဒီးပှၤလၢအကျဲၤတၢ်ဒူၣ်တကျဲၤလၢတၢ်ဂ့ၢ်တခါအံၤဖီခိၣ်န့ၣ် တရူးနာ်က့န့ၣ် တရူးအီၤဒုးခဲကဲအတဘၣ်လိာ်သးဒီး အမဲရကၤဘၣ်. ဘၣ်ဆၣ်နာ်က့ထံၣ်ဝဲဒၣ်လၢအမဲရကၤဟူးဂဲၤဝဲဒၣ်ဒီးဆီၣ်သနံးဝဲဒၣ် Iran န့ၣ်လၢအသုတဟူးဂဲၤဒီးမၤတ့ထီၣ်ဝဲဒၣ် nuclear တဂ့ၤန့ၣ် တရူးနာ်က့န့ၣ် လၢပှၤကျါန့ၣ် ပၣ်ဃုာ်က့ၤ ဒ်သိးလၢဆီၣ်သနံးဃုာ်ဝဲက့ၤ ထံၣ်ဃုာ်ဝဲဒၣ်ဒီး အမဲရကၤအတၢ်ဖံးတၢ်မၤလၢ မၢဝဲဒၣ် Iran တခါအံၤမ့ၢ်နီၤ. တဲဝဲဒၣ်ကကန့ၣ် ဒီးပကလဲၤဝဲဒၣ်ဆူမဲာ်ညါတခါ ယကတဲဝဲဒၣ်လၢ Ukraine နီၤ ပကလဲၤဝဲဒၣ်လၢ အအံၤတၢ်လၢ Iran အကီၢ်န့ၣ် အဝဲသ့ၣ်မၤဝဲဒၣ် uranium ပှဲၢ်ဝဲဖီဝဲသ့ၣ်တဖၣ်န့ၣ်န့ၣ် မၤဝဲဒၣ်အပိၢ်စၢ်ယဲမ့ၢ် မ့ၢ်မၤမနုၤလဲၣ်သ့ၣ်ညါဘၣ် ပတနၢ်ပၢၢ်ယဲဘၣ်မ့ၢ်နီၤအံၤ. အဃိသတးန့ၣ်ဒီး ဂုာ်ကျဲးစၢးလၢလီၤ ပှဲၢ်လဲၤလိာ်ဖီလဲၤလိာ် ဒ်သိးလၢတၢ်မျးကယၤကပှဲၤလၢ ကပၢဘၣ်ဝဲဒၣ် nuclear အဂီၢ်န့ၣ်မ့ၢ်နီၤ. ဒီးတၢ်ဟဲဖျါထီၣ်လၢတခါအံၤဒ်န့ၣ် အဝဲလဲၤဝဲဒၣ်လၢတၢ်ဂ့ၢ်ခိၣ်တီအသီတခါ ပကပိာ်ထီၣ်ပိာ်ထွဲထီၣ်အခံလၢ Ukraine Russia တၢ်ဒုးတကဲးန့ၣ်လီၤ. အံၤတခါနာ်က့တဝံၤဒံးဘၣ် ပဘၣ်တဲလီၤ. တဲဝဲဒၣ်ကဲအံၤမ့ၢ်နီၤ အဝဲတနံၤညါအံၤ ပမ့ၢ်တဲတၢ်ဒုး ဘၣ်တဲတၢ်ဒုးလီၤ drone တနံၤညါအံၤန့ၣ် Russia ခးဃီၤတၢ်ဆူအဝဲ Ukraine အကီၢ်လၢဝ့ၢ်လၢအဘူးလိာ်သးဒီး Romania မ့ၢ်တဲန့ၣ် မၤတကဲးန့ၣ် ဘူးကယူၤလၢ Romania ကီၢ်ပူၤ သနာ်က့ ဘူးကးတံၢ်လိာ်သးဒီး Romania, Romania အီၤဒ်န့ၣ် အိၣ်ဝဲဒၣ်လၢ Ukraine အကီၢ် မုၢ်နုာ်ကလံၤထံးမ့ၢ်နီၤ, အိၣ်လၢမုၢ်နုာ်ကလံၤထံး အိၣ်ဝဲဒၣ်လၢ Poland အဆၢလးလံခီပၤ နာ်က့ အဝဲကီၢ်ဆၢဒ်ကဲဘူးလိာ်သးဒီး အဝဲ Ukraine တစဲးဖိယဲ ပမ့ၢ်က့ၤကွၢ်မ့ၢ်တအိၣ်လၢမုၢ်နုာ်ဘၣ် အိၣ်လၢမုၢ်နုာ်ကလံၤထံးလံခီပၤ. အဃိသတးန့ၣ်ဒီး အဝဲ တဲဝဲဒၣ်လၢခးဝဲဒၣ်တၢ်တဝီန့ၣ် နကွၢ်တၢ်ဂီၤပူၤသ့နီၤ, အ bus တခါအံၤန့ၣ် ကဲဝဲဒၣ် bus ပှၤဟးဒိး bus တရၢန့ၣ် တနံၤညါဟးဂီၤဝဲဒၣ်18ခိၣ်, ဟးဂီၤဝဲဒၣ်18ခိၣ်လၢကၠီပျီ ခီဖျိသးလၢ အဝဲဒၣ် Ukraine, sorry, Russia ဆှၢဃီၤဝဲဒၣ်အ drone န့ၣ်လီၤ. ဒီး drone သ့ၣ်တဖၣ်န့ၣ် drone မနုၤလဲၣ်, တဲဝဲဒၣ် drone Shahed, တၢ်လၢ drone Shahed န့ၣ် အကဲဝဲဒၣ် Iran အ drone နီၤ. ခဲခဲအံၤန့ၣ် အဝဲဒၣ် Russia န့ၣ် သူဒံးဝဲဒၣ် Iran အ drone ထီဘိန့ၣ်လီၤ. ခးတၢ်ဒီးတၢ်ဟးဂီၤဂီၤဒီးထီၣ်ထၢန့ၣ် တမူတကိးတမ့ၢ်ထဲကါ18ခိၣ်ဘၣ်ဒီးတၢ်လၢလၢဂၤဂၤ, ဒီးအဝဲအံၤထံၣ်ဝဲဒၣ်ပှဲၤမဲာ်ဒီးလၢမုၢ်ကအုတၢ်ခုၣ်ဒီတခါ အကဲဝဲဒၣ် post office မ့ၢ်တဲဝဲဒၣ်တပျ့ၤ နကွၢ်အံၤကါတရၢအံၤအူထီၣ်ကဲထီၣ်လၢနီၤ ကါဟးဂီၤဆူဃိးခိၣ်, လၢနကိးအီၤဒီး Ukraine အီၤဒီး အစ့တအိၣ်ဘၣ်ပျဲလံ, မၤတၢ်ဒုးက့ ယဃုတဘၣ်လၢၤဘၣ် မုၢ်ကအုဒၢးအူထီၣ်တဖျၢၣ်ယၤ, အကဲဝဲဒၣ် post office. ကဲ, လၢတၢ်ဒုးတၢ်ယၤဒ်အဖီခိၣ်န့ၣ် ဒ်သိးပတဲန့ၣ် ဖျါဝဲဒၣ်ရှဲရှဲပျီပျီလၢ Russia န့ၣ် အသးပာ်ဝဲဒၣ်လၢကမၤဝံၤတၢ်ဒုးဧါ, တၢ်စံးဆၢညီညီဖိလီၤတပာ်ဘၣ်, ခဲန့ၣ်လဲၤကးအဖိသၣ် ဖိသၣ်တဲဘၣ်ဒံး, ပှၤလၢအမ့ၢ်အဲၣ်ဒိးမၤဝံၤတၢ်ဒုးန့ၣ် အဝဲတဲမၤဆူၣ်တၢ်ဒုးဘၣ်မ့ၢ်နီၤ, အဝဲကဘၣ်မၤစၢ်လီၤဝဲဒီးကဘၣ်ဂုာ်ကျဲးစၢးဃၣ်ခိၣ်ဆီၣ်သနံးဝဲဒၣ် အသးန့ၣ် တွံၢ်နုာ်အသးန့ၣ် အါလၢစီၤနီၢ်ခိၣ်လၢထံရူၢ်ကီၢ်သဲးတခီဘၣ်, ဘၣ်ဆၣ်န့ၣ် တမ့ၢ်အစ့ၣ်မုၢ်စါ, ဘၣ်ဆၣ်န့ၣ်လၢတၢ်ကစီၣ်ပူၤန့ၣ် နနၢ်ဟူလီၤ အဝဲတဲဝဲဒၣ်လၢ ခဲကအုတနွံန့ၣ် အဝဲသ့ၣ်ကထံၣ်လိာ်သးလၢ Istanbul လၢအဝဲဒၣ် Turkey အဝ့ၢ်ခိၣ်အသီတဘျီကဒီး, လၢ sorry, Ukraine အခၢၣ်စးဒီး Putin အခၢၣ်စးမ့ၢ်နီၤ Russia အခၢၣ်စးထံၣ်လိာ်သးအသီတဘျီ, ဒီးအမဲရကၤနာ်ဝဲဒၣ်လၢမုၢ်လၢ်ဝဲလၢတဘျီညါအံၤန့ၣ် ခီပညီတၢ်လၢထီၣ်ပှဲၤထီၣ်တၢ်ကဲထီၣ်လိၣ်ထီၣ်ကအိၣ်ဝဲဒၣ်လၢ peace talk အံၤန့ၣ်လီၤ. အမဲရကၤနာ်က့ဒ်သိးပတဲန့ၣ် ယံာ်ထီၣ်ယံာ်ထီၣ်တၢ်ဝံသးစူၤလၢထီၣ်လံက့, ဘၣ်ကျဲၤဒီးအံၣ်စရ့လးတၢ်ဒုးဖဲန့ၣ် ဘၣ်ကျဲၤဒီး Iran အ nuclear ဖဲန့ၣ်ဒီး အတၢ်24နၣ်ရံၣ်တခါန့ၣ်န့ၣ်ဒီး တလၢဖးယံာ်ဖးယီၤလၢတၢ်တကဲအီၤနီတဘျီလၢၤဘၣ် တၢ်စံးတဘ့ၣ်တဒိၣ်ယံၤဘၣ်. အဃိသတးန့ၣ်ဒီး ကလဲၤထံၣ်လိာ်သးဒီးကတဲတၢ်မနုၤလဲၣ်ဒီး ပကဘၣ်ကနၣ်ထွဲ ကဘၣ်နၢ်ထွဲဒီးခံထံၣ်ဒီး သနာ်က့န့ၣ် Ukraine အကီၢ်ခိၣ် Zelenskyy တဲဝဲဒၣ်ကဲအံၤ ပှၤလၢအနာ်အီၣ်ဝဲဒၣ် Russia သ့ၣ်တဖၣ်န့ၣ်န့ၣ် ခီပညီ fail trust ဘၣ်လံမ့ၢ်နီၤ, နာ်အီၣ်အပှဲၤန့ၣ်ဘၣ်လံ. သုကွၢ်လၢပှၤတၢ်ဖံးတၢ်မၤ ပှၤခးတၢ်တနံၤနံၤ တၢ်အူထီၣ်ကဲထီၣ်ဟးဂီၤဟးဂီၤဒီး ပှၤသုးဒီးပှၤသုးဝဲသ့ၣ်သ့ၣ်တဖၣ်န့ၣ် ပှၤအဲၣ်ဒိးမၤပတုာ်တၢ်ဒုးတမ့ၢ်ဘၣ်. ဒီး ဒီးအဝဲဒၣ် လၢတၢ်ဒ်အံၤအဖီခိၣ်န့ၣ် အဲၣ်ဒိးတဲဝဲဒၣ်လၢ အမဲရကၤမ့ၢ်ဂ့ၤ မတၤမ့ၢ်ဂ့ၤနီၤ ခီပညီသုလီၤသု ဘၣ်ဝဲဒၣ် Putin တၢ်လံၣ်န့ၣ် တဘျဲတယၤမး ခီပညီဘၣ်ဝဲဒၣ်တၢ်လံၣ်န့ၣ်ပှဲၤန့ၣ်ဘၣ်လံ. ဒီးခဲခဲန့ၣ် အဝဲဒၣ် Russia န့ၣ် တဲဝဲဒၣ်လၢ ပကတဲာ်ကတီၤဝဲဒၣ်တၢ်ဂ့ၢ်တၢ်ကျိၤလၢ ဒ်အသီတဘျီလၢပကတဲဝဲဒၣ် peace talk လၢ Turkey ဟဲကအုယၤ သနာ်က့ Zelenskyy တဲဝဲဒၣ် သးတဒိးန့ၢ်ဘၣ်ဝဲဒၣ်တၢ်ဂ့ၢ်တၢ်ကျိၤနီတမံၤဘၣ်. အနီၢ်ကီၢ်ဒီးအဝဲသ့ၣ်န့ၣ် တချုးလၢအကတိၤသကိးတၢ်ဘၣ်န့ၣ် အကဘၣ်ဟ့ၣ်ဆိန့ၢ်လီၤသး information မ့ၢ်နီၤ အကဘၣ်ဟ့ၣ်နီၤဟ့ၣ်ခီသး ကဲ Russia န့ၣ်ဃ့တၢ်မနုၤလဲၣ် Russia န့ၣ်လိၣ်တၢ်မနုၤလဲၣ် ကဲ Ukraine န့ၣ်ဃ့ဝဲကဲလဲၣ် လိၣ်တၢ်မနုၤလဲၣ် အဝဲသ့ၣ်ကဘၣ် share န့ၢ်လီၤသး information မး ကဘၣ်လဲၤဆ့ၣ်နီၤတဲဝဲဒၣ်မ့ၢ်နီၤ တမ့ၢ်လၢနလဲၤတဘျီဃီဒီးနဆ့ၣ်နီၤဒီးနတဲကဲန့ၣ် တချုးတၢ်ခံဘၣ်. အဃိန့ၣ် တဲတၢ်တဘျီဘျီတမ့ၢ်လၢအတံာ်တာ်ပသ့အံၤနီၤ အဃိန့ၣ် ကဘၣ်တဲတၢ်ဂ့ၢ်လၢအရ့ဒိၣ် ကဘၣ်တဲတၢ်ဂ့ၢ်လၢ အခီပညီ လၢအရ့ဒိၣ်လၢ တၢ်ကမၤဝံၤတၢ်ဒုးတၢ်ယၤသ့ၣ်တဖၣ်န့ၣ် အဝဲသ့ၣ်တမ့ၢ်အ take time ညါ တဲဒီယုၢ်တဲဒီပျဲၤတမ့ၢ်ဘၣ်မ့ၢ်နီၤ ဒီးဟဲဖျါထီၣ်ဒီးခ့ကၠီအူတဂၤဒီယုၢ်ဒီဘျီ ကဲ အဃိသတးန့ၣ်ဒီး ပဘၣ်အိၣ်ခိးကွၢ်ဒီးမ့ၢ် Zelenskyy တဲဝဲဒၣ်လၢတဒိးန့ၢ် information ဘၣ်. မ့မ့ၢ် Zelenskyy ဒုးသးဝဲဒုးလၢအခီၣ်ထံးလံၤလံၤ သးတနာ်ဝဲဘၣ် Putin န့ၣ် သးတနာ်အီၤနီတဘျီဘၣ် ဒီးတုၤလၢခဲခဲအံၤန့ၣ် ယံာ်ထီၣ်ဒီး မ့ၢ်အဃိသတးန့ၣ်ဒီး ပကကွၢ်ဒီးထံၣ်ဒီးမ့ၢ်တဲလိာ်သးဒီးအသီတဘျီန့ၣ် အဆၢကဟဲထီၣ်ကလဲၣ် ဘူးထီၣ်လံနီၤ တမူတကိးနီၤ ဘူးထီၣ်လံအဃိသတးန့ၣ် မ့ၢ်ကဝံၤဧါတဝံၤဧါန့ၣ် ပဘၣ်ကနၣ်ထွဲဒီးခံထံၣ်ဒီးန့ၣ်လီၤ. ဒီးခဲပကတဲဝဲဒၣ် Poland ကဲနီၤ ယကတဲဝဲဒၣ် Poland ကဲဖိ နာ်က့ Poland တၢ်ဂ့ၢ်ဟဲနီၤဒုး ယတန့ၢ်ဟဲကၠီၤဘၣ် video ဘၣ်နီၤ. Poland န့ၣ် ခဲခဲအံၤန့ၣ် တနံၤညါအံၤန့ၣ် ပမၤန့ၢ်ဝဲဒၣ်တၢ်ကစီၣ်တဲဝဲဒၣ်ကဲမ့ၢ်နီၤ. တၢ်ဒုးမ့ၢ်ဝံၤန့ၣ် တဲဝဲဒၣ် Poland န့ၣ် တကပၤန့ၣ် တကလၢတၢ်ဒုးဝဲန့ၣ် ကတီၤသးလဲကိၣ်နီၤ ဒီးစ့လၢာ်ဖးရၤက့ ထံကီၢ်လၢအ support ဝဲဒၣ် Ukraine တၢ်ဒုးတၢ်စုတၢ်ကဝဲၤသ့ၣ်တဖၣ်န့ၣ် စ့လၢာ်ဖးရၤ သနာ်က့ဒီး ဒွးဝဲဒၣ်တၢ်ဒုးမ့ၢ်ဝံၤဒီး ထံကီၢ်နီၤဒီးကွၢ်ကၠိပာ်ဝဲဒၣ်လံနီၤ ကလဲၤမၤအီၣ်တကိးစုဘှဲယံလၢ Ukraine အကီၢ်ပူၤဒ်သိးပတဲန့ၣ် မ့ၢ်အမဲရကၤဒုးအပှၤလဲၤဆဲးလီၤမ့ၢ်ဝံၤလံနီၤ အိၣ်ခိးလၢတၢ်ဒုးဝံၤဒီးကလဲၤမၤလီၤ. သနာ်က့ Poland နာ်က့ဒီး တၢ်မ့ၢ်တဲအီၤဒုးကီၢ်စဲဘူးလိာ်သးဒီး Ukraine လီၤနီၤ အဝဲဒုးတၢ်ဘျုးတၢ်ဖှိၣ်ဒုးကဘၣ်အိၣ်လၢအဂီၢ်စ့ၢ်ကီး ထံၣ်ကၠိဝဲဒၣ် logistic ဒ်သိးလၢ logistic န့ၣ် မ့ၢ်တၢ် လီၤကံ တၢ်ဆှၢတၢ် တၢ်တီထီၣ်တီလီၤတၢ် အကျဲသ့ၣ်တဖၣ်န့ၣ်မ့ၢ် ပှၤတီပှၤ import export logistic အလီၢ်ကျဲ လ့ၣ်မ့ၣ်အူသန့သ့ၣ်မတၤသ့ၣ်မ့ၢ်နီၤ တဲဝဲဒၣ်လၢ တၢ်ဒုးမ့ၢ်ဝံၤန့ၣ် Poland န့ၣ် တဲဝဲကလဲၤဘှီထီၣ်က့ၤန့ၢ်ဝဲဒၣ် Ukraine သ့ၣ်တဖၣ်န့ၣ် ဒီးကမၤဝဲဒၣ် အဝဲဒၣ် major trade နီၤ ကမၤဝဲဒၣ်တၢ်ပနံာ်တၢ်ကၤဘၣ်ဃးလၢ logic သ့ၣ်တဖၣ်အံၤန့ၣ် တၢ်လဲၤလဲၤက့ၤက့ၤ ခီဘၣ်ဝဲဒၣ်လံာ်မ့ၣ်အူကျဲသ့ၣ်တဖၣ်အံၤန့ၣ် တဲဝဲဒၣ်ကန့ၢ်ဘၣ်ဝဲဒၣ်စ့ဒီဒူၣ်, ဒီး Ukraine နာ်က့ကန့ၢ်ဘၣ်စ့က့ၤ, ဒီးတဲဝဲဒၣ် Poland နာ်က့ကန့ၢ်ဘၣ်စ့က့ၤ, ဒီး Poland န့ၣ် ခီဖျိခဲခဲန့ၣ် တဲဝဲဒၣ်လံာ်မ့ၣ်အူကျဲန့ၣ် ဟးဂီၤမ့ၢ်နီၤ လၢဘၣ်ဃးလၢ logic သ့ၣ်တဖၣ်န့ၣ် အိၣ်လၢတၢ်ဒုးတၢ်ယၤ အကျါအဃိသတးန့ၣ်ဒီး ခဲခဲန့ၣ် Poland တဲဝဲဒၣ်တၢ်ကဘီန့ၢ်က့ၤဝဲဒၣ် ဒီးမ့ၢ်ဝံၤန့ၣ် အဝဲသ့ၣ်ကမၤသကိးဝဲဒၣ် logic န့ၣ် ဒီး Poland န့ၣ် ကန့ၢ်ဘၣ်ဝဲဒၣ်စ့ဒီဒူၣ်ဒီးထဲန့ၣ်လီၤ. ဘၣ်မနုၤအဃိလဲၣ်, ဒီးဘၣ်မနုၤအဃိလဲၣ်န့ၣ် ပှၤအါဂၤန့ၣ် ခဲခဲန့ၣ် ကလဲၤ support ဒီးကလဲၤမၤစၢၤဝဲဒၣ် Ukraine အကီၢ် တနီၤနီၤန့ၣ် လဲၤလီၤကွၢ်ဝဲဒၣ် rare earth ဒ်သိးအမဲရကၤလဲၤကွၢ်ဝဲဒၣ်န့ၣ်မ့ၢ်နီၤ, ကဘၣ်မၤကဲလဲၣ် ကဘၣ်ခူၣ်ကဲလဲၣ် မၤတၢ်အၢၣ်လီၤအီလီၤသ့ၣ်တဖၣ်န့ၣ် ဒီးကမၤသကိးဝဲဒၣ်ဒ်သိးလၢ ကဟဲကၠီၤန့ၢ်က့ၤဝဲဒၣ် Ukraine အစံးဘှါယ့, ဘၣ်မနုၤအဃိလဲၣ် တၢ်ဒုးမ့ၢ်ဝံၤန့ၣ် Ukraine န့ၣ် ကဘၣ်ဘှီဝဲဒၣ်အကီၢ်န့ၣ် အကဘၣ်ဘှီအကီၢ် ကဘၣ် rebuild ဝဲဒၣ် reconstruction ခဲလၢာ်ခဲဆ့န့ၣ်နီၤ လၢပှၤကမျၢၢ်ဖိကက့ၤအိၣ်က့ၤလၢဟံၣ်အဃီကသ့အဂီၢ်န့ၣ် စ့န့ၣ်နီၤ တစှၤန့ၢ်ဒံးဝဲဒၣ် dollar အကကွဲၢ်ယဲၢ်ကလီၢ်ဘၣ်န့ၣ်လီၤ. အကကွဲၢ်လၢအကလီၢ်ယဲၢ်ကလီၢ်ယၤန့ၣ်မ့ၢ်နီၤ ဖးအါညါ, အဃိသတးန့ၣ်ဒီး မ့တမ့ၢ်လၢ ခိၣ်ဃၢၤတၢ် support တၢ်မၤစၢၤဘၣ်ဒုး တန့ၢ်ညီညီဘၣ်. အကစၢ်ဒၣ်ဝဲန့ၣ် ကဟးဃုဝဲဒၣ် market စံးဘှါယဲအကျိၤအကျဲန့ၣ်တညီဘၣ်. ဘၣ်ဆၣ်သနာ်က့ အသိၣ်အမှံၤသ့ၣ်တဖၣ်န့ၣ် က support လၢကမၤက့ၤဝဲဒၣ်ဘၣ်ဃးလၢတၢ်ဒုးမ့ၢ်ဝံၤန့ၣ်လီၤ. ဒီးတၢ်ဒုးမ့ၢ်ဝံၤဂီၢ်တခါန့ၣ်န့ၣ် ပနၢ်ဟူဝဲဒၣ်လၢတၢ်ဒုးမ့ၢ်ဝံၤ တၢ်လၢမ့ၢ်လၢန့ၣ်န့ၣ် တမ့ၢ်က့ အဃိဒီးမ့ၢ်ဝံၤမ့ၢ်နီၤ မ့ၢ်ဝံၤဒုးမၤသ့ဒီဒူၣ်ဝဲလၢအတဝံၤဘၣ်အံၤခီ, တၢ်ဂ့ၢ်ကီန့ၣ် လၢခဲခဲအံၤအတဝံၤဘၣ်န့ၣ် လၢအမ့ၢ်ဝံၤကန့ၣ် နမၤမနုၤနမၤမတၤတသ့ခဲလၢာ်လီၤမ့ၢ်နီၤ, အန့ၣ်တခါ ဒီးခဲခဲအံၤ Russia ဒီးဒုးပလီၢ် Germany, Germany ဒီးဒုးပလီၢ် Russia ခဲခဲအံၤန့ၣ် တဂၤဂၤလၢအိၣ်ကတဲာ်ကတီၤသးလီၤမ့ၢ်နီၤ, ဒီးပကလဲၤဝဲဒၣ်ဆူမဲာ်ညါတၢ်ဂ့ၢ်တခါ ယသးကတဲဝဲဒၣ် Kim Jong Un တစဲးဖိနီၤ, တၢ်လၢ Kim Jong Un တဂၤအံၤန့ၣ် အဝဲတၢ်ဂၤအံၤန့ၣ် ဟံၣ်ဝါပှၤကတိၤလီၤတၢ်မ့ၢ်နီၤ, တဲဝဲဒၣ်လၢတဝီညါအံၤ တၢ်တဲသကိးဒၣ်လၢ Russia ဒီး Ukraine President Trump နာ်ဝဲဒၣ်လၢကကဲထီၣ်လိၣ်ထီၣ်ဝဲဒၣ်န့ၣ်လီၤ. ယတမံမီၢ်ဘၣ်ဘၣ် ယတဲလိၤလိၤ အဝဲအံၤ Kim Jong Un နီၤ မ့ၢ်ကအုကျိဖျါထီၣ်တခါ Kim Jong Un တဂၤနာ်က့န့ၣ် လၢတၢ်ကစီၣ်အကျါ ယမ့ၢ်တဲန့ၣ် အဝဲအလီၤမၢ်တန့ၢ်ဘၣ်နီၤ, ယမ့ၢ်သးပာ်တ့ၢ်န့ၣ် အဝဲဟဲဖျိးထီၣ်လီၤ လၢယဘၣ်တဲတစဲးဖိ, ဒီးအတဲဝဲဒၣ်လၢ အအံၤဂၤဒုး အတအိၣ်လၢစရီနီတဘ့ၣ်အပူၤဘၣ် သနာ်က့ အကစၢ်ဒုးဟဲ promote လီၤသးလဲၤလိၤလီၤ. ဒီးအမူတအိၣ် အတကိးတအိၣ် တဟးတၢ်ချၢဃံနီၤ ပှၤမၤမနုၤ ပှၤမၤမတၤ ပှၤဟးအိၣ်တကိးလီၤသး ပှၤနိဆဲး အဝဲဒုးမၤတဂၤအီၣ်တဂၤဖဲအကီၢ် North Korea တက့ၢ်န့ၣ်ဒီး မၤကအီၣ်တကိးလၢ လၢ Russia န့ၣ်မ့ၢ်နီၤ ပှၤဖီၣ်လီၤခီစုဒီး အမူဝဲသ့အီၣ်ဝဲသ့က့ၤနီၤ ထံကီၢ်စ့ကျါအံၤ ကနၤအံၤနီၤ ဒီးတဲဝဲဒၣ်တနံၤညါအံၤ Kim Jong Un န့ၣ် အဝဲ Kim Jong Un န့ၣ် အလဲၤကွၢ်တၢ်လၢ အကဲဝဲဒၣ် ခဲခဲန့ၣ် ဘၣ်ဝဲဒၣ်လၢအသုးသ့ၣ်တဖၣ်န့ၣ် ဒုးလိတၢ် ဘၣ်ဃးလၢကျိဖးဒိၣ်မ့ၢ်နီၤ သုးလၢကျိဖးဒိၣ်တခီပၤန့ၣ် ခးလိတၢ် တဲဝဲဒၣ်နီၢ်ကီၢ်န့ၣ် Kim Jong Un န့ၣ် အကစၢ်လဲၤက့ၤ အကစၢ်န့ၣ်လဲၤကွၢ်တၢ်လၢအကစၢ်မ့ၢ်နီၤ ဘၣ်မနုၤအဃိလဲၣ် Kim Jong Un န့ၣ် အိၣ်ဝဲဒၣ်ဒီးအတၢ်ပာ်သးတၢတထံၣ်လၢ ထံကီၢ်လၢအကိးလီၤဝဲဒၣ်မံၤန့ၣ် nuclear country ပှၤထံပှၤကီၢ်ဒီး မ့ၢ်ပှၤ နာ်က့အဝဲသ့ၣ်အံၤဒီးကဲဝဲဒၣ် Communist Party မ့ၢ်နီၤ Communist Party န့ၣ် အဝဲသ့ၣ်မၤတၢ်အိၣ်ဖှိၣ်ဒီးအိၣ်သကိးဝဲဒၣ်တနံၤညါအံၤ ဒီးလဲၤကွၢ်ဝဲဒၣ်ဒီးအသုးသ့ၣ်တဖၣ်န့ၣ်လၢ ခီပညီအဝဲတိာ်ဃာ်ဝဲဒၣ်လၢအသုးန့ၣ် ကဘၣ် strong အသုးန့ၣ်ကဘၣ် strong ဒိၣ်မး ဒီးအဝဲန့ၣ် ထံကီၢ်န့ၣ်ကိးလီၤသးလၢ nuclear country ကတ့အါထီၣ် nuclear လၢအပတီၢ်ထီလၢအဂ့ၤ ဒီးမျိာ် ဒီးအသုး ခီပညီနစုကဝဲၤဂ့ၤလဲၤလိၤန့ၣ် နသုးလၢအမ့ၢ်တဂ့ၤ ခီပညီတအိၣ်က့ဘၣ် အဃိဒီးအသုးန့ၣ် ကဘၣ်ဂ့ၤ အဲၣ်ဒိးဝဲဒၣ်လၢအသုးန့ၣ် ကဆူၣ်ကတၢၢ် အ strong ဒ်သိးလၢ မ့ၢ်အကလဲၤထိၣ်အသးလၢမတၤတဂၤကီၢ်တဘ့ၣ်လဲၣ်ဒီး ယတသ့ၣ်ညါဘၣ်ဆၣ်နာ်က့ အကစၢ်ဒုးတိာ်ဝဲဒၣ်လၢ သးသုးန့ၣ် ကဘၣ်ကဲထီၣ်ဝဲဒၣ်သုးလၢအဂံၢ်ဆူၣ်ကတၢၢ်ခဲကအုလၢ ဟီၣ်ခိၣ်ချၢ ဒီးမ့ၢ်အသးကလဲၤဒုးတၢ်ဒီးမတၤလဲၣ်ဒီး ပတသ့ၣ်ညါဘၣ် ဒီးပသ့ၣ်ညါလၢအဒုၣ်အဒါဒီးအဘူးကတၢၢ်ဒုးဒီး အကပၤထံး South Korea န့ၣ်လီၤ. ဒီးဒ်သိးပတဲန့ၣ် တၢ်လၢ South Korea ဒီး North Korea န့ၣ် ခဲခဲန့ၣ် အတမ့ၢ်နီၢ်ဆါလၢအဝဲသ့ၣ်အတၢ်ဒုးဝံၤဘၣ် အမၤဝဲဒၣ် ceasefire လီၤ. တၢ်န့ၣ်တမ့ၢ်နီၢ်ဆါလၢ permanent ceasefire ဘၣ် ceasefire န့ၣ်ကဲနံၣ် 40 လံ တၢ်န့ၣ် ပှၤပြဲးအီၤ ယီယီပြဲးလိာ်သးယါခီယါခီန့ၣ် တခးလိာ်သးဒိၣ်ဒိၣ်မုၢ်မုၢ်အိၣ်ထီၣ်လၢကီနီတဘျီစ့ၢ်ကီးဘၣ် သနာ်က့ကွၢ်ဟုၣ်ကွၢ်ဆူၣ်လိာ်သးထီဘိလီၤ. ဒီးအဂၤတမံၤန့ၣ် North Korea Kim Jong Un န့ၣ်နီၤ အဒုၣ်အဒါလၢတစဲးဘၣ်အဂၤတမံၤန့ၣ် အမဲရကၤနီၤ President Trump ဒုး မ့ၢ်ကွၢ်လၢ personality မ့ၢ်ကွၢ်လၢ personal တခီပၤဒုးန့ၣ် အဝဲတၢ်ရ့လိာ်မုာ်လိာ်ဖီၣ်လိာ်သးစုဒီး North Korea ကီၢ်ခိၣ် Kim Jong Un ဒီးအိၣ် အိၣ်က့နီၤ တမ့ၢ်သးတကဲတ close ဒ်သိးလၢ Putin တဝါဘၣ်. သနာ်က့မ့ၢ်က့ၤကွၢ်လၢထံကီၢ်အန့ၣ်န့ၣ် ဒီးစံးဝဲယဲလဲၣ် sorry ထံကီၢ်အန့ၣ်လၢ ထံရူၢ်ကီၢ်သဲးဒီး relationship န့ၣ် တန့ၢ်ဘၣ် အတဖီၣ်လိာ်စုဘၣ် တၢ်လၢ အဝဲဒၣ် North Korea ဒီးအမဲရကၤန့ၣ်နီၤ လ့ၤတက့ၤတသ့ဘၣ် တလိၤလိာ်သးနီတစဲးဘၣ်မ့ၢ်နီၤ. သနာ်က့ဒီး နမ့ၢ်ကွၢ်လၢ personality အီၤဒ်န့ၣ် တၢ်ရ့လိာ်မုာ်လိာ်အိၣ်မ့ၢ်နီၤ ဘၣ်မနုၤလဲၣ် Trump အီၤဒ်တဘျီဘျီဒီး အဝဲဟဲတဲဝဲဒၣ်လၢ သးတဲပြဲးလီၤ အမနုၤအမတၤမ့ၢ်ဧါ သးသကိးလီၤ Kim Jong Un Putin န့ၣ် သးသကိးလီၤ အမနုၤမတၤ အကဲန့ၣ်မ့ၢ်နီၤ နက့ၤကွၢ်အံၤစ့ၢ်ကွၢ်လၢ အဝဲ Donald Trump န့ၣ်မ့ၢ်နီၤ အဝဲပၢတၢ်ဆၢကတီၢ်န့ၣ်နီၤ at least န့ၣ် အစှၤကတၢၢ်န့ၣ် အ do something အဟူးဂဲၤဒံးဝဲဒၣ်လၢ ခဲခဲအံၤတၢ်ကမၤဝဲဒၣ် peace talk မၤဝံၤတၢ်ဒုးလၢ Russia Ukraine န့ၣ် အဝဲ အကစၢ်မးန့ၣ် ကတိၤဘၣ် phone ဒီး Putin ဒံး ဆိဘၣ်ဒီး ဆိနဲတိၤ phone ဒီး တဲတၢ်ဒီး အဝဲ Putin အနီတဘျီဘၣ်နီၤ တဲဘၣ် Joe Biden န့ၣ် ကနီၤကရဲးနာ်က့မၤတဂ့ၤ အဝဲပာ်ဝဲဒၣ် Russia န့ၣ် ပှၤအၢပှၤသီ တတဲတၢ်ဘၣ် တစ့ၣ်ဝ့စါဘၣ် အဝဲဒၣ် negotiation တအိၣ်နီတမံၤဘၣ် မ့ၢ်ထီၣ်လၢ Russia န့ၣ် ဘၣ်လံဒီးမၤပၠးဒီးတၢ်ဒုးဒီး Ukraine န့ၣ် အိၣ်လီၤထဲပှၤ sanction sanction ပှၤဟ့ၣ်အတၢ်ကမၣ်ပှၤစံၣ်ညီၣ်လဲၤလဲၤလီၤ အတပိၢ်စၢ်တမ့ၢ်ဒ်သိးဝဲဒၣ်လၢ Donald Trump ခဲကဲကကျဲၤဝဲဒၣ် peace talk ဘၣ်မ့ၢ်နီၤ လၢ Russia ခးလံန့ၣ် လၢအမဲရကၤယီၤဒီး Ukraine အသိၣ်မှံၤတရၢလီၢ်ခံန့ၣ် ခးဆၢလၢဆူဝဲခးလဲၤလိၤလီၤနီၤ peace talk မတၤမးတမၤ peace talk ဘၣ်လၢညါန့ၣ် သနာ်က့ပှၤကျဲၤမ့ၢ်နီၤ လၢဒ်သိးလၢ Brazil လၢပူၤကွံာ်နကထံၣ်ဒၣ် Brazil မ့ၢ်ဂ့ၤ Germany မ့ၢ်ဂ့ၤ အဝဲကျဲၤဘၣ်ဆၣ်တန့ၢ်ဘၣ် န့ၢ် ပှၤကျဲၤတဘျုးဂၤညါတရူးကျဲၤတန့ၢ်ဘၣ်အဃိသတးန့ၣ် ပှၤပျၢ်စုပျၢ်ခီၣ် ဒီးခဲခဲအံၤဒီး ထီၣ်ဝဲဒၣ်လၢ President Trump ဒီးဟဲကျဲၤက့ၤဝဲဒၣ်ခဲခဲမ့ၢ်ယါ ဒီးအခီဖျိသးလၢအဝဲဒၣ်န့ၣ် နာ်ဝဲဒၣ်လၢအ relationship အိၣ်ဝဲဒၣ်ဒီးအလူမှုရေးသ့ၣ်လၢအ personal ဃီန့ၣ် အိၣ်ဝဲဒၣ်ဒီး Putin လိၤလိၤအဃိန့ၣ် ဒိးအလဲၤတဲကန့ၢ်ဘၣ်ဆၣ်သနာ်က့ Putin အီၤဒုန့ၣ် တထံၣ်ဝဲဒၣ်လၢတၢ်ဖံးတၢ်မၤသ့ၣ်တဖၣ်န့ၣ်လၢ personal အတၢ်ဖံးတၢ်မၤဘၣ် ထံၣ်ဝဲဒၣ်လၢထံကီၢ်အန့ၣ်အဃိန့ၣ် Russia local power Russia အဲၣ်ဒိးဒုးတၢ် အဲၣ်ဒိးဒိၣ်စိ အဲၣ်ဒိးဟံးဝဲဒၣ် Europe တဖၣ်န့ၣ် အဃိသတးန့ၣ်ဒီး ကဲ အမဲရကၤပၢ North America အဝဲဒၣ်ဒိၣ်စိလၢအမဲရကၤမ့ၢ်နီၤ ဒီး Russia ဒိၣ်စိဝဲဒၣ်လၢ Europe တရူးဒိၣ်စိလၢမုၢ်ထီၣ်န့ၣ် အပူၤဖဲန့ၣ်လီၤ အဝဲသ့ၣ်အဲၣ်ဒိးကဲဝဲဒၣ်ကဲကဲန့ၣ် ပိၢ်စၢ်မ့ၢ်နီၤ နာ်က့န့ၣ် လၢအဝဲ တဲလဲၣ် အလီၤဆီ တၢ်လၢအလီၤဆီန့ၣ် တမူတကိးသ့ၣ် Joe Biden ပၢတၢ်အစိၤန့ၣ် အဝဲ NATO မၤလဲၢ်ထီၣ်သးမ့ၢ်ဧါ ပမ့ၢ်တဲတၢ်ကတိၤလၢညီညီဖိန့ၣ် NATO န့ၣ် မၤအါထီၣ်ထံအကီၢ်ဒ်သိးပတဲသးလၢပူၤကွံာ်သုမ့ၢ်သ့ၣ်နီၣ်ထီၣ်က့ၤန့ၣ် လၢ NATO န့ၣ် အဝဲသ့ၣ်န့ၣ် ကလဲၤဆီလီၤနီၢ်ဆါအရူန့ၣ် လၢဖုခီၣ်ကီၢ်ဒံး မ့ၢ်တဲလၢဖုခီၣ်ကီၢ်န့ၣ် အတဘၣ်ဃးလၢ North Atlantic ဘၣ် လၢမုၢ်ထီၣ်န့ၣ်တကျးဒၣ် အတလိၤလိာ်သးဘၣ် ဘၣ်ဆၣ်နာ်က့လၢ အဝဲသ့ၣ်တၢ်ဒီသဒၢမှံၤတအိၣ် ဘၣ်ဆၣ်န့ၣ်လၢကဒုးကဲထီၣ်ဝဲဒၣ်ထံကီၢ်လၢအအိၣ်ဝဲဒၣ်လၢမုၢ်ထီၣ် ကဲထီၣ်ဝဲဒၣ် NATO member န့ၣ် အတလိၤဒုတလိၤလိာ်သးဘၣ် မ့ၢ်တဲတလိၤလိာ်သးဘၣ်န့ၣ် နက့ၤကွၢ်ခဲခဲအံၤလၢ North America ထံကီၢ်ခံဘ့ၣ်လၢ Canada ဒီး America နာ်က့ အတမ့ၢ် North Atlantic ဘၣ် ဘၣ်ဆၣ်နာ်က့ အိၣ်လၢ NATO အကျါ ကဲသ့ဧါန့ၣ်သ့လီၤ ဘၣ်သးကဲသ့လီၤ ဒီးခီဖျိသးလၢ NATO န့ၣ် အဲၣ်ဒိးမၤအါထီၣ်ဝဲဒၣ် အ member သ့ၣ်တဖၣ်န့ၣ် ဒ်သိးလၢအဂံၢ်ဆူၣ်ဘါဆူၣ် ဒီးကဂံၢ်ဆူၣ်ဘါဆူၣ်န့ၢ်ဝဲဒၣ်အဒုၣ်ဒါလၢအမ့ၢ်ဝဲဒၣ် Russia မ့ၢ်ဂ့ၤ communist ထံကီၢ်မ့ၢ်ဂ့ၤ ဘၣ်မနုၤအဃိလဲၣ် တၢ်လၢခဲခဲပသ့ၣ်ညါန့ၣ် အိၣ်ဝဲဒၣ် democracy ဒီး communist လီၤ တဘၣ်လိာ်သးဘၣ် အဃိသတးန့ၣ်ဒီး မၤဝဲဒၣ်ဒ်အံၤအဖီခိၣ်န့ၣ် Putin န့ၣ် တအဲၣ်ဘၣ်မ့ၢ်နီၤ အဃိန့ၣ်လၢ Joe Biden အစိၤန့ၣ် ကွဲမုာ်ဝဲဒၣ်လၢ Ukraine န့ၣ် ကဝဲနုာ်လီၤလၢ NATO လၢတၢ်ဂ့ၢ်ကဲန့ၣ်အဃိန့ၣ် ဒ်အ Russia လဲၤဒုးဝဲဒၣ် Ukraine ခီဖျိသးလၢတအဲၣ်ဒိးဝဲဒၣ် Ukraine န့ၣ် ဒုးဝဲဒၣ် NATO ဘၣ် Russia တဲဝဲဒၣ်ကဲန့ၣ်မ့ၢ်နီၤ ဒီးလၢန့ၣ်ဒိၣ်နာ်က့န့ၣ် Russia တဲလၢနဒုးဘျီ အနီၢ်ကီၢ်န့ၣ် တၢ်အၢၣ်လီၤအိၣ်လၢညါ ယတဲတဲဒၣ်လဲၤဖျိက့ၤဖဲလဲၣ် လဲၤလၢ NATO သးတဲ North Korea အနီၢ်ကီၢ်န့ၣ် တၢ်အၢၣ်လီၤန့ၣ် အိၣ်ပာ်ဝဲဒၣ်လၢ NATO န့ၣ် အမၤတၢ်အၢၣ်လီၤဒီး Russia ကစီဒီးလၢအဝဲဒၣ်န့ၣ် အတမၤအါထီၣ်ဝဲဒၣ်အ member ဘၣ် အဃိသတးန့ၣ် အဝဲန့ၣ်က့ၤမၤဝဲဒၣ် လီၢ်ခံဒီးမၤဝဲဒၣ် ဒီးဘှီဝဲဒၣ်သိၣ်တၢ်သီဒီးမၤဝဲဒၣ် အဖီခိၣ်န့ၣ် Russia န့ၣ် အသးတမံဝဲဒၣ် NATO ဘၣ်လၢတၢ်ဂ့ၢ်န့ၣ် ပာ်စံး လၢနကိးတဘၣ်လိာ်သးဘၣ်ဘၣ်လံမ့ၢ် အဝဲ တၢ်နာ်ကတၢၢ်န့ၣ်န့ၣ်လၢ အဝဲတၢ်နာ်ကတၢၢ်န့ၣ်လၢအကဲထီၣ်ဝဲဒၣ် Ukraine ကကဲထီၣ်ဝဲဒၣ် NATO လီၤ အဃိသတးဒီးကဲတၢ်ဒုးကဲထီၣ်သးမ့ၢ်ဧါ ဒီးပတဲန့ၣ် အဃိန့ၣ်ဒီး အဝဲန့ၣ်န့ၣ်လၢဖျါဝဲဒၣ်ရှဲရှဲဘျီလၢဖဲလၢ Democrat အဖှဲးပၢတၢ်ဆၢကတီၢ်န့ၣ်ဟီဒ်န့ၣ် Democrat မ့ၢ်ဂ့ၤ Joe Biden မ့ၢ်ဂ့ၤ ဟ့ၣ်ဂံၢ်ဘါဝဲဒၣ်လၢ NATO န့ၣ် ကဘၣ်လဲၤဝဲဒၣ်ဒ်သိးအတၢ်တိာ်န့ၣ် လဲၤဝဲဒၣ်လိၤလိၤ ဒီးကဘၣ်ဒီသဒၢဝဲဒၣ်အသိၣ်အမှံၤထံကီၢ် ဒီးကဘၣ်ဃုအါထီၣ်ဝဲဒၣ်အဖိအလံၤအ member ကကန့ၣ်လီၤမ့ၢ်နီၤ မ့မ့ၢ်လၢ Trump အစိၤဟီဒ်န့ၣ် တမ့ၢ်ယဲန့ၣ်ဘၣ် Trump န့ၣ်န့ၣ် အတစိတ်ဝင်စားဘၣ် NATO ဒ်သိးပတဲန့ၣ်လီၤမ့ၢ်နီၤ ဆိကမိၣ်ထံကီၢ်န့ၣ် ဘၣ်သးကဲ NATO လီၤ ဆိကမိၣ်န့ၣ် ဟ့ၣ်ဂံၢ်ဘါလဲၤအိၣ်ဖှိၣ် စိတ်ဝင်စားဘၣ်နီၤ ဒီးခဲခဲအံၤနာ်က့ ဒ်သိးပတဲန့ၣ် အဘူးကတၢၢ် တၢ်လၢအဝဲအဖိစ့ၣ်လိာ်သးလၢ Democrat ပၢတၢ်ဒီး အဝဲဒၣ် ပမ့ၢ်တဲလၢ Democrat Republican ဒီး အတလိၤဒိၣ်ဒိၣ်ဘၣ် ပကတဲလၢ Joe Biden ဒီး အဝဲဒၣ် Donald Trump ပၢတၢ်နီၤ Joe Biden ပၢတၢ်ဟီဒ်န့ၣ် Democrat နဟ့ၣ်ဂံၢ်ဘါဝဲဒၣ်လၢ Ukraine ကနုာ်ဝဲဒၣ်လၢ NATO ဒီးလၢ Donald Trump ပၢတၢ်ဟီဒ်န့ၣ် အကဲဝဲဒၣ် Republican ဘၣ်ဆၣ်သနာ်က့ တမ့ၢ်လၢ Republican ခဲလၢာ်န့ၣ် အကထီဒါဝဲဒၣ်တမ့ၢ်ဘၣ်. ခဲခဲန့ၣ် နီၢ်ကီၢ်န့ၣ် Trump န့ၣ် ထဲဒၣ်အနီၢ်ကစၢ် အ mood မ့ၢ်နီၤ အတၢ်ဆိကမိၣ်အ idea န့ၣ်လၢတအဲၣ်ဒိးဝဲဒၣ်လၢ Ukraine တဘၣ်ကဲဘၣ် ဒီးခီဖျိသးလၢကဲကီၢ်ခိၣ်အဃိန့ၣ်ဒီး အကတဲတၢ်တဘျုး အကမၤတၢ်လၢတဘၣ်သးဘၣ်န့ၣ် အ order လီၤဝဲသ့, ဒီးအပှၤတဖၣ်န့ၣ်ကဘၣ်ပိာ်အခံဒ်သိးပတဲန့ၣ်မ့ၢ်နီၤ. အဃိဒီး ကဲတဂ့ၤ, မ့ၢ်သးလၢ Joe Biden ကၠိန့ၣ် ကဲ ဟဲဝဲနုာ်လီၤဒီးဃုကျဲ ခွဲသူၣ်ခွဲပျီန့ၢ် Ukraine အကျဲ ဒီးပှၤဟဲခး Ukraine ဒီး ဘၣ်မၤစၢၤဝဲန့ၣ် မ့ၢ်ဧါ. မ့မ့ၢ်လၢအဝဲ Donald Trump တမ့ၢ်ဘၣ် နကဲတဂ့ၤ တုၤလၢအနံၣ်20မ့ၢ်ဂ့ၤ တုၤလၢနသံမ့ၢ်ဂ့ၤ တကၠိညါအံၤ လၢဟီၣ်ခိၣ်ချၢမ့ၢ်လီၤပှီၤနာ်က့န့ၣ် တလိၣ်နဆိကမိၣ်လၢနကဘၣ်ကဲထီၣ် NATO ဘၣ် လၢညါန့ၣ်န့ၣ် ဒီးတၢ်တခါဒီး Ukraine တတူၢ်လိာ်စ့ၢ်ကီးဘၣ်. အဝဲန့ၣ်န့ၣ် လၢ ပြဿနာ နီၤ တမူတကိးနီၤ. အဃိဒီးတဲတဲက့ၤဒၣ်လၢ NATO ဘၣ်မနုၤဃိလဲၣ် အဝဲ ပတဲဝဲဒၣ် Kim Jong Un နာ်က့န့ၣ် ဒ်န့ၣ်လီၤ. အဝဲန့ၣ်န့ၣ် ကွၢ်ဟုၣ်ကွၢ်စူၣ်ဝဲဒၣ်လၢအဒုၣ်ဒါဒ်သိးလၢ အမဲရကၤနီၤ လၢထံကီၢ်အနံၤန့ၣ် North Korea ဒီးအမဲရကၤန့ၣ် ဒုၣ်ဒါလီၤ. သနာ်က့တဘျီတခီၣ်ဒီးလၢ personnel ဒ်ဒီး Donald Trump ဒ်ဒီး ကတဲဝဲဒၣ်လၢ သးရ့လိာ်သးသးဒီးသးမုာ်လိာ်သးသးဒီးအဝဲဒၣ် Kim Jong Un လီၤနီၤ တကပၤဟီဒီးကဲကဲန့ၣ် ဘၣ်ဆၣ်သနာ်က့ တၢ်နီၢ်ကီၢ်တၢ်တပှၢ်တၢၢ်န့ၣ် တမူတကိးသ့ၣ်န့ၣ် န personal relationship န့ၣ် လၢနပၢထံပၢကီၢ်ပတီၢ်န့ၣ် နကဟဲကျဲၤတၢ်လၢထံကီၢ်ပတီၢ်န့ၣ် ကီယဲၢ်မ့ၢ်နီၤ ကီဒိၣ်မး ဘၣ်မနုၤအဃိလဲၣ် တၢ်အခီၣ်ထံးခါ အခီၣ်ထံးခါန့ၣ်ဒီး ဒ်သိးပတဲန့ၣ်ဒီး တၢ်24နၣ်ရံၣ်တခါနီၤ Trump န့ၣ် ဆိကမိၣ်ဝဲဒၣ်လၢသးသ့ၣ်ညါလီၤသးဒီး Putin န့ၣ်ဒီးလၢသးတဲကန့ၢ်လီၤ. ဘၣ်ဆၣ်သနာ်က့ Putin အီၤဒီး တတူၢ်လိာ်ဝဲဒၣ် Donald Trump အတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် ဒ်သိးလၢ personal relationship အန့ၣ်ဘၣ်နီၤ ကီဝဲဒၣ်လၢထံကီၢ်ပတီၢ်အဃိန့ၣ် မ့ၢ်တၢ်လၢအကဲထီၣ်ကီဒိၣ်မးအဃိဒီး ပကကွၢ်သိၣ်နီၤ ခဲကဲအံၤ Kim Jong Un နာ်က့န့ၣ် ကတ့ထီၣ်ဝဲဒၣ်အသုးလၢအဂံၢ်ဆူၣ် ကတ့ထီၣ်သုးလၢအဂံၢ်ဘါဆူၣ် မ့ၢ်အသးကလဲၤဒုးတၢ်ဒီးမၤလၢသ့ၣ်ညါ ယဆိကမိၣ်သး ကလဲၤဒုးစၢၤလီၤ Russia တၢ်လီၤ ခဲကဲ Russia အီၤဒုးဒီး အကမၤလဲၢ်ထီၣ်တၢ်ဒုး ကမၤဆူၣ်ထီၣ်တၢ်ဒုးမ့ၢ်ယါ အဖီခိၣ်န့ၣ်ဒီး ပကွၢ်သ့ၣ်နီၤ တဝံၤဒံးဘၣ်အဃိသတးန့ၣ် မ့ၢ်ဝံၤအခါဖဲလဲၣ်အီၤဒုးဒီး ပကတဲတုၤလၢအဝံၤတဘျီ ခဲကဲဒ်အဖၢမုၢ်လီၤတဂၤဂၤလၢဟူ ဘၣ်မနုၤဃိလဲၣ် တၢ်လၢတၢ်ဒုးမ့ၢ် အလီၤဂာ်လၢ ပှၤကွၢ်လိလီၤသးနီၤ တမူတကိးနီၤ နကွၢ်စၢၤဝဲ အဝဲစးထီၣ်သးလၢ Russia Ukraine ဒီးအဝဲစးသးလၢ Middle East နီၤ ဘျီဒုးဒီး နကွၢ်လၢထံကီၢ်အဂုၤအဂၤလၢ Sudan တလံလီၤ ကပြဲးကပြဲး သနာ်က့တၢ်ဒုးလၢအဖးဒိၣ်အီၤဒုး ခဲကဲဒ်ပထံၣ်ဘၣ်ဝဲဒၣ် Russia ဒီး Ukraine လီၤ ဒီးကဟဲ bring န့ၢ်ပှၤ World War Two သ့ ဒီးခံခါတခါတၢ်ဒုးလၢ Middle East နီၤ အဝဲဒၣ် Iran မ့ၢ်ထိၣ်ဖံးအနၢ်တတံၤန့ၣ် အံၣ်စရ့လးမ့ၢ်လဲၤခးအီၤ အမဲရကၤမ့ၢ်လဲၤခးအီၤန့ၣ် ထံကီၢ်ကဟူးထီၣ် ဒီး Iran နာ်က့အတကိးအိၣ်က့ၤ ဒီးတဲလိာ်သးနၢ်မ့ၢ်တပၢၢ်လၢစီၤဒီခိၣ်ဘၣ်ဒီး ခဲကဲန့ၣ် အကကဲထီၣ်စ့ၢ်ကီးဝဲဒၣ် World War Three န့ၣ် သ့စ့ၢ်ကီးလီၤ. အဝဲန့ၣ်န့ၣ်တခါ လၢပဘၣ်ကွၢ်ကၠူၣ်စ့ၢ်ကီးန့ၣ်လီၤ. ဒီးစံးဘျုးစံးဖှိၣ်ပှၤကိးဂၤဒဲးလၢဟဲဝဲနုာ်လီၤတၢ်ကစီၣ်ခံဘိတဘိအံၤ တၢ်ဘျုးဒိၣ်မးလီၤ. ဒီးသုဟ့ၣ်ဘၣ်သုကနၣ်တၢ်ကစီၣ်